ဟါလၢအဂ့ၤ, တဟါညါအံၤ ယၤနီၢ်မူခုၣ်တီဒီး ယၤနီၢ်ၡိစဲဂ့ၤ ပဆၢဂ့ၤဆၢဝါသုလၢသုကအိၣ်မူထီဘိတက့ၢ်. ဒီးတဟါညါအံၤ ပကတဲဘၣ်ဃးလၢ pharmacy အဂ့ၢ်လီၤ. တၢ်လၢ pharmacy န့ၣ် အကဲဒၣ်မတၤဒ်လဲၣ်နီၤ. တၢ်လၢ pharmacy အခီပညီန့ၣ် မ့ၢ်ဝဲဒၣ်ကသံၣ်ကျး, တမ့ၢ်ကသံၣ်ကျးပှၤစုဘၣ်နီၤ, ကဲဝဲဒၣ် တၢ်လီၢ်လၢပှၤဆါဝဲဒၣ်ကသံၣ် မ့တမ့ၢ်ပှၤလဲၤထုးထီၣ်ကသံၣ်အလီၢ်န့ၣ်လီၤ. မ့ၢ်ကဲန့ၣ် တၢ်လီၤဆီလၢ ဖဲပအိၣ်လၢဒဲကဝီၤပူၤ လၢဖဲဖဲအံၤန့ၣ် အလီၤဆီလိာ်သးအိၣ်ကဲလဲၣ်မး. မ့ၢ် ဖဲပအိၣ်လၢဒဲကဝီၤပူၤန့ၣ် အါတက့ၢ်န့ၣ် တဘျီဘျီန့ၣ် ပမ့ၢ်ဆိးက့န့ၣ် ပလဲၤလၢတၢ်ဆါဟံၣ်ဒီး ပကဒိးန့ၢ်ဘၣ်တၢ်ဆါ, ပကဒိးန့ၢ်ဘၣ်ကသံၣ်ဟဲလၢတၢ်ဆါဟံၣ်, မ့တမ့ၢ်ဒီးပှၤဆါဝဲဒၣ်ကသံၣ်ဝဲဒၣ် အိၣ်ဝဲဒၣ်လၢ ဒ်သိးလၢ site န့ၣ် အိၣ်ဝဲဒၣ်စ့ၢ်ကီးနာ်က့န့ၣ် ဒ်ပအဲၣ်ဒိးအီအသိးဒီး ပကစၢ်လဲၤပှ့ၤန့ၢ်ဝဲဒၣ်န့ၣ်လီၤ. ပမ့ၢ်သ့ၣ်ညါလၢ တၢ်ဆါတခါအံၤန့ၣ် နကဘၣ်အီကသံၣ်ဘၣ်နုၤလဲၣ်န့ၣ် ပဟးဃုပှ့ၤလၢကသံၣ် site လၢပအိၣ်လၢဒဲကဝီၤပူၤန့ၣ် ပဟးပှ့ၤဒ်န့ၣ်န့ၣ်လီၤမး. နာ်က့မ့မ့ၢ်လၢပဟဲတုၤလၢကီၢ်ထံသဘ့ၣ်ကီၢ်သဘ့ၣ်န့ၣ် တၢ်လၢ pharmacy န့ၣ် နမ့ၢ်လဲၤဟံးအီကသံၣ်န့ၣ် နကဘၣ်အိၣ်ဒီး prescription အခီပညီန့ၣ် နကဘၣ်န့ၢ်ဝဲဒၣ် လံာ်တၢ်ပျဲလၢဟဲလၢ ကသံၣ်သရၣ်လၢနကဘၣ်အီကသံၣ်မနုၤလဲၣ်န့ၣ် ကသံၣ်သရၣ်ကဟ့ၣ်လီၤနၤလံာ်တဘ့ၣ်ဒီး နကဘၣ်လဲၤဟံးဝဲဒၣ်လၢ pharmacy န့ၣ်လီၤ. မ့ၢ် ယဲန့ၣ်န့ၣ် ဖဲပမ့ၢ်လဲၤတၢ်ဆါဟံၣ်အဆၢကတီၢ်န့ၣ်မ့ၢ်ဧါ, ဒ်သိးပမ့ၢ်ဆိးက့ ပမ့ၢ်တလဲၤလၢကသံၣ်သရၣ်အိၣ်ဘၣ်န့ၣ် ယနာ်လၢအိၣ်ဝဲဒၣ်ဒီး counter medicine ဒီး prescription မ့ၢ်ဧါ. န့ၣ်တၢ်ခံခါန့ၣ် မ့ၢ်အလီၤဆီလိာ်သးအိၣ်ကဲလဲၣ်မး. မ့ၢ် တၢ်လၢ pharmacy အပူၤန့ၣ် ပှၤဆါကသံၣ်န့ၣ်အိၣ်ဝဲဒၣ်လီၤ. ဒီးပှၤလၢပှၤဆါကသံၣ်န့ၣ် ဖဲပကစၢ်လဲၤပှ့ၤသ့ ပတလိၣ်ဘၣ် prescription န့ၣ် ပှၤကိးဝဲဒၣ်လၢ over the counter အကဲဝဲဒၣ်ကသံၣ်လၢအဝဲဒၣ် ပလဲၤပှ့ၤအီၤသ့လီၤ. အခီပညီန့ၣ် အမ့ၢ်ဝဲဒၣ်ကသံၣ်လၢ ဒ်သိးနခိၣ်သၣ်မံဆါတဆံးတက့ၢ်, နစုဆါခီၣ်ဆါမ့ၢ်ဂ့ၤ, ပမ့ၢ်အဲၣ်ဒိးအီ vitamin မ့ၢ်ဂ့ၤ, ကသံၣ်သ့ၣ်တဖၣ်န့ၣ် ပကစၢ်လဲၤပှ့ၤသ့လီၤ. တလိၣ်ပလဲၤဟံးဝဲဒၣ် prescription လၢ ကသံၣ်သရၣ်အိၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢ နမ့ၢ် တၢ်မံဆါနၤဒိၣ်ဒိၣ်မုၢ်မုၢ် နမ့ၢ်လိၣ်ဘၣ်ကသံၣ်မၤသံဝဲဒၣ်တၢ်ဆူးတၢ်ဆါအဃၢ်ဒ်သိး penicillin မ့ၢ်ဂ့ၤ, amoxicillin မ့ၢ်ဂ့ၤ, တၢ်တစၢန့ၣ်န့ၣ် နဟးဃုဝဲဒၣ် နကစၢ်ပှ့ၤတသ့ဘၣ်. နကဘၣ်လဲၤထံၣ်လိာ်သးလၢကသံၣ်သရၣ်ဆိ, ဒီးကသံၣ်သရၣ်န့ၣ် ကကွဲးန့ၢ်ပှၤ ကသံၣ်အမံၤအသၣ် ကဟ့ၣ်လီၤပှၤ order ကဟ့ၣ်ဝဲဒၣ် prescription တခါန့ၣ်ဒီး ပကဘၣ်လဲၤဟ့ၣ်ဝဲဒၣ် prescription တခါန့ၣ် လၢပှၤမၤတၢ်ဖိလၢ ကသံၣ်ကျး ကသံၣ်အဒၢးဖဲန့ၣ် ဒီးပကဒိးန့ၢ်ဘၣ်က့ၤဝဲဒၣ် ကသံၣ်လၢပလိၣ်ဘၣ်န့ၣ်လီၤ. မ့ၢ်န့ၣ် ကသံၣ်အမျိုးသ့ၣ်တဖၣ်န့ၣ် အအိၣ်အါဖဲလဲၣ်, ဒ်သိးလၢ prescription မ့ၢ်လၢ over the counter လဲၣ်. ဖဲပမ့ၢ်လိၣ်ဘၣ်ကသံၣ်န့ၣ် ဖဲ over the counter န့ၣ် အတအိၣ်န့ၢ်ပှၤလၢလၢပှဲၤပှဲၤခဲလၢာ်ဘၣ်. ကသံၣ်လၢ over the counter န့ၣ် အိၣ်ဒၣ်ဖဲကသံၣ်လၢ ကူစါယါဘျါတၢ်ဆါ ဖဲအဆါတဆံးတက့ၢ်လီၤ. မ့မ့ၢ်လၢတၢ်ဆါဒိၣ်ဒိၣ်မုၢ်မုၢ်န့ၣ် ပမ့ၢ်လိၣ်ဘၣ်ကသံၣ်န့ၣ် ပကစၢ်ဟးဃုတသ့လၢၤဘၣ်. ပကဘၣ်လဲၤလၢတၢ်ဆါဟံၣ်ဒီး ကသံၣ်သရၣ်ကဟ့ၣ်ပှၤ prescription န့ၣ်လီၤနီၤ. အဃိန့ၣ် ကသံၣ်လၢပမ့ၢ်လိၣ်ဘၣ် လၢပဟးဃုတသ့လၢၤဘၣ်န့ၣ် ပကဘၣ်လဲၤထံၣ်လိာ်သးလၢကသံၣ်သရၣ်န့ၣ်လီၤ. အဒိဒ်သိးဒီး ယတုၤမ့ၢ်ဘၣ်ကိး မ့မ့ၢ်ဒ်ခိၣ်သၣ်ဃံမ့ၢ်ဆါသ့ၣ်န့ၣ် လဲၤလၢ over the counter န့ၣ်န့ၣ်လီၤမ့ၢ်ဧါ. မ့ၢ်န့ၣ်လီၤ. မ့ၢ်ဒ်န့ၣ် ဒ်သိးကသံၣ်လၢဖဲ prescription န့ၣ် အကဲဒၣ်မ့ၢ်ဝဲဒၣ်ဒ်သိးပလိၣ်ဘၣ်လၢကသံၣ်သရၣ်ကကွဲးန့ၢ်ဝဲလံာ် မ့ၢ်ဝံၤမးပလဲၤဟံးန့ၢ်သ့မ့ၢ်ဧါ. မ့ၢ်. မ့ၢ်ဒ်န့ၣ် အဒိပမ့ၢ်တသ့ၣ်ညါတၢ်လီၤဆီလၢကသံၣ်လၢကသံၣ်သရၣ်ဘၣ်ကွဲး ဒီးမ့မ့ၢ်ပကစၢ်ဘၣ်သးလဲၤပှ့ၤအီၤဒ်န့ၣ် ပကဘၣ်လဲၤမၤယဲလဲၣ်မး ပကဘၣ်လဲၤသံကွၢ်ဖဲလဲၣ်. မ့ၢ်, ပမ့ၢ်တသ့ၣ်ညါဘၣ်န့ၣ် ပလဲၤဟးဃုကွၢ်ကသံၣ်ဆိ, ပဟးဃုကွၢ်ကသံၣ်တခါန့ၣ် ယလိၣ်ဘၣ်လံနာ်က့န့ၣ် နလဲၤဟးဃုကွၢ်မ့ၢ်တဘၣ်ဘၣ်န့ၣ် နလဲၤလၢပှၤမၤတၢ်ဖိဖဲကသံၣ်အဒၢးဖဲန့ၣ် နမၢအဟးဃုန့ၢ်နၤ, တဘျီဘျီန့ၣ် အဝဲဒၣ်န့ၣ် နမ့ၢ်လဲၤသံကွၢ်အီၤတဘျီဃီန့ၣ် အဝဲဒၣ်ကသ့ၣ်ညါဝဲလီၤ. အကတဲပျးဝဲလၢ ကသံၣ်တခါန့ၣ် ပဆါအီၤန့ၣ် တအိၣ်ဘၣ်, နကဘၣ်လဲၤထံၣ်လိာ်သးလၢကသံၣ်သရၣ်ဆိ အဝဲဒၣ်ကတဲဘၣ်ပှၤန့ၣ်လီၤ. ဒီးတဘျီဘျီစ့ၢ်ကီး ဖဲကသံၣ်ကသီလၢ over the counter medication န့ၣ် အအိၣ်ဘၣ်ဆၣ်သနာ်က့ ပဟးဃုတဘၣ်ဘၣ်, မ့ၢ်လၢပဖးပှၤကညီကျိာ် ဝံသးစူၤ ပဖးဝဲဒၣ်ကလီၤဝါကျိာ်တဘၣ်ဘၣ်အဆၢကတီၢ်န့ၣ် ပမၢပှၤမၤတၢ်ဖိဖဲန့ၣ်နီၤ pharmacist သ့ၣ်တဖၣ်န့ၣ် ပလဲၤဃ့တၢ်မၤစၢၤလၢအအိၣ် ဒ်သိးအကဟးဃုန့ၢ်ပှၤကသံၣ်န့ၣ် အဝဲဒၣ်ဟးဃုစၢၤပှၤန့ၣ်လီၤ. လၢဘၣ်သးတဲထီၣ်အဂၤ ဒ်သိးတၢ်လီၤဆီလၢအဂၤန့ၣ် အိၣ်ဒံးတၢ်ခံခါန့ၣ် တၢ်လီၤဆီလၢအဲၣ်ဒိးဒုးသ့ၣ်ညါဒုးတအိၣ်ဘၣ်, ဘၣ်ဆၣ်သနာ်က့န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါပဝဲဒၣ်ကိးဒံနီၢ်ဂၤဒဲးလၢပတၢ်သံကွၢ်မ့ၢ်အိၣ်န့ၣ် ပသံကွၢ်ဝဲဒၣ်ပှၤမၤတၢ်ဖိလၢကသံၣ်ကဒၢးန့ၣ်လီၤ. တလိၣ်မဲာ်ဆှးလၢပကသံကွၢ်တၢ်အဂီၢ်ဘၣ်. တဘျီဘျီပတဲတၢ်မ့ၢ်တဘၣ်နာ်က့န့ၣ် ပတဲလၢ sign language ပတဲလၢပခိၣ်သၣ်ဃံဆါဒီးပဖီၣ်လီၤပခိၣ်သၣ်ဃံဒီး ပမၢအဝဲဒၣ်ဟးဃုန့ၢ်ပှၤကသံၣ်န့ၣ် သ့ဝဲဒၣ်န့ၣ်လီၤနီၤ. အဃိန့ၣ် သံကွၢ်တၢ်ဃီတဘၣ်နီတမံၤဘၣ်နီၤ. တၢ်ဘျုး.